စီၤၡမူၤအ့လးတဲဝဲဒၣ်, ပၢ်ယွၤအသးလၢတၢ်လူၢ် မ့ၢ်အူဒီးတၢ်လူၢ်ထဲသိးဒီးအဘၣ် အသးလၢတၢ်ဒိကနၣ် ယွၤအကလုၢ်ကထါန့ၣ်ဧါ. ကွၢ်ကွၢ်, ဒိကနၣ်တၢ်န့ၣ်ဂ့ၤန့ၢ်လူၤတၢ်, ဒီးစူၢ်တၢ်န့ၣ်ဂ့ၤန့ၢ်သိဖၣ်အသိးတက့ၢ်လီၤ. 1 ၡမူၤအ့လး အဆၢဒိၣ် 15 အဆၢဖိ 22. တၢ်ကစီၣ်လၢသရၣ်မုၣ်ဖီဝ့ၢ်. အဆိသးခုစံးဘျုးဘၣ်ကစၢ်ယွၤအဘျုးအဖှိၣ် လၢယဒိးန့ၢ်ဘၣ်တၢ်ခွဲးတၢ်ယာ်လၢယကဟ့ၣ်ခီဟ့ၣ်နီၤဘၣ်ကစၢ်ယွၤအကလုၢ်ကထါလၢဟါဆၢကတီၢ်ဒီးနၣ်ရံၣ်အံၤန့ၣ်လီၤ. တၢ်ကစီၣ်အခိၣ်တီမ့ၢ်ဝဲဒၣ် တၢ်ဒိကနၣ်န့ၣ်လီၤ. တၢ်ဒိကနၣ်မ့ၢ်တၢ်လၢအကါဒိၣ် လၢပဝဲပှၤကူပှၤကညီတဖၣ်ကိးဂၤဒဲးအဂီၢ်န့ၣ်လီၤ. ဖိသၣ်ဘၣ်ဒိကနၣ်မိၢ်ပၢ်အကလုၢ်အသိးန့ၣ် ပဝဲပှၤသးပှၢ်တဖၣ်စ့ၢ်ကီးန့ၣ် ပဘၣ်ဒိကနၣ်မိၢ်ပၢ်သရၣ်သမါအကလုၢ်စ့ၢ်ကီးန့ၣ်လီၤ. အဒိၣ်ကတၢၢ်အလီၢ်အိၣ်လၢပဝဲကိးဂၤ ဒ်ပမ့ၢ်ပှၤစူၢ်က့ၤနာ်က့ၤတၢ်တဖၣ်အသိးန့ၣ် ပကဘၣ်ဒိကနၣ်ကစၢ်ယွၤအကလုၢ်န့ၣ်လီၤ. ယွၤအကလုၢ်ကထါစီဆှံပာ်ဖျါန့ၢ်ပှၤ လၢဟီၣ်ခိၣ်ကဲထီၣ်သီလံၤလံၤန့ၣ် မ့ၢ်လၢတၢ်ဒိကနၣ်တအိၣ်ဘၣ်အဃိ မိၢ်ဒိၣ်ပၢ်ဒိၣ်ခံဂၤ ဘၣ်လီၤတဲာ်ကွံာ်လၢ ယွၤအဖိအလီၢ်ကဲထီၣ်က့ၤဘၣ်ဒီးတၢ်ဒဲးဘးမုၣ်ကီၤလံၢ်အဖိအလီၢ်န့ၣ် ပသ့ၣ်ညါကိးဂၤဒဲးန့ၣ်လီၤ. အဃိအလီၢ်အိၣ်လၢပကဘၣ်အိၣ်ဒီးတၢ်ဒိကနၣ်န့ၣ်လီၤ. ယွၤဘၣ်အသးလၢပကအိၣ်ဒီးတၢ်ဒိကနၣ်အဂ့ၢ်န့ၣ် ပာ်ဖျါဝဲဒၣ် ဖဲမ့ၢ်ကဲအဖိမုၣ်ဖိ နိဘၢၣ်စိ အဝဲဖးဖျါတ့ၢ်လံအသိးန့ၣ်လီၤ. ဖျါဝဲဒၣ်ဖဲ 1 ၡမူၤအ့လး အဆၢဒိၣ် 15 အဆၢဖိ 22 န့ၣ်, ဒီးစီၤၡမူၤအ့လးစံးဝဲဒၣ်, ဘၣ်ယွၤအသးလၢတၢ်လုၢ်မ့ၣ်အူ, ဒီးတၢ်လုၢ် ထဲသိးဒီးအဘၣ်အသးလၢတၢ်ဒိကနၣ်ယွၤအကလုၢ်ကထါန့ၣ်ဧါ. ကွၢ်ကွၢ်, ဒိကနၣ်တၢ်န့ၣ်ဂ့ၤန့ၢ်လုၢ်တၢ်, ဒီးစူၢ်တၢ်န့ၣ်ဂ့ၤန့ၢ်သိဖါအသိးတက့ၢ်လီၤ. ဘၣ်ဃးဒီးတၢ်ဒိကနၣ်အဂ့ၢ်န့ၣ် ဟါဆၢကတီၢ်ဒီးနၣ်ရံၣ်အံၤ ပကမၤလိဒီးဟံးန့ၢ်သကိးတၢ်ဂံၢ်တၢ်ဘါ ခီဖျိလၢ စီၤၡမူၤအ့လးအဂ့ၢ်န့ၣ်လီၤ. စီၤၡမူၤအ့လးတမ့ၢ်တၢ်လီၤဆီလၢပဂီၢ်ဘၣ်, လၢပနီၢ်ဆံးလံၤလံၤ ပမၤလိတ့ၢ်လံ, တဂၤဘၣ်တဂၤဖိသၣ်သ့ၣ်တဖၣ်သ့ၣ်ညါကိးဂၤဒဲးစ့ၢ်ကီးန့ၣ်လီၤ. ပမ့ၢ်ဘၣ်တဲန့ၣ် အဝဲဖျါဝဲဒၣ်ဖဲ 1 ၡမူၤအ့လးအဆၢဒိၣ် 1, 2, 3 အပူၤန့ၣ် ပကထံၣ်ဘၣ်စီၤၡမူၤအ့လးဖိ အဝဲအမိၢ်မိၢ်မ့ၢ်ဝဲဒၣ်ပှၤတူၢ်ဖိ, ဒီးအဝဲဃ့န့ၢ်ဝဲဒၣ် စီၤၡမူၤအ့လးဖိလၢယွၤ, ဒီးအဝဲအၢၣ်လီၤဝဲဒၣ် တုၤသးမံမၤန့ၢ်သးဖိဝဲအံၤန့ၣ် ဖဲအပှၢ်နုာ်ဒီး သးကဟဲက့ၤစိာ်က့ၤအီၤလၢတၢ်လုၢ်ဟံၣ်ဒီးကဒုးမၤဝဲဒၣ်ကစၢ်ယွၤအတၢ်မၤ ဒ်အဝဲအၢၣ်လီၤအသိး ပကထံၣ်မှံကွၢ်က့ၤ ဖဲအဝဲပှၢ်နုာ်အဆၢကတီၢ်န့ၣ် အမိၢ်မိၢ်အပၢ်ဟဲက့ၤစိာ်က့ၤအီၤလၢ ဝံၤအ့လံအိၣ် ဆူယွၤအတၢ်လုၢ်ဟံၣ်န့ၣ်လီၤ. ဖဲအပှၢ်နုာ်အဆၢကတီၢ်န့ၣ် အဆူၣ်ကတၢၢ်ကအိၣ်ဒၣ် 5 နံၣ်, ပမ့ၢ်ဘၣ်တဲန့ၣ် 3 နံၣ်, 4 နံၣ်, 5 နံၣ်, အဆူၣ်ကတၢၢ်ကအိၣ်ဒၣ် 5 နံၣ်, 5 နံၣ်အဆၢကတီၢ်ပဝဲခဲအံၤဖိသၣ်သ့ၣ်တဖၣ်န့ၣ် ပထီၣ်မူကၠိၣ်လံ 4 နံၣ်ဆိ ပလဲၤထီၣ်မူကၠိၣ်လံ. ဖဲပလဲၤထီၣ်မူကၠိၣ်အခါဘၣ် ဖိသ့ၣ်တဖၣ်လၢအဟီၣ်ဘၣ်, အခီၣ်ထံးတသီန့ၣ် ဖိလၢအဟီၣ်ယူၢ်လီၤအစု အိၣ်ဧါ, အိၣ်, အိၣ်နီၤ. အခဲအံၤန့ၣ် ဖဲန့ၣ်ပလဲၤထီၣ်မူကၠိၣ်ဒ်လီၤ. ဒ်သိးသရၣ်မုၣ်ဒဲးအစိခါန့ၣ် အိၣ်ဒၣ်ဒီကၠိ ပဘၣ်လဲၤထီၣ်သူငယ်တန်း, ဖဲန့ၣ်အခါစၢ်ပှၤဟီၣ်, ဟီၣ်ဒ်လီၤနီၤ. တၢ်န့ၣ်မ့ၢ်ဒၣ်တၢ်တစိၢ်ဖိလီၤ လၢပဘၣ်လဲၤထီၣ် 9 နၣ်ရံၣ်တုၤလၢ 3 နၣ်ရံၣ်အဆူၣ်ကတၢၢ် ဒီးပဘၣ်ဟဲက့ၤလီၤ မိၢ်မိၢ်ပၢ်ပၢ်ဟဲအိၣ်က့ၤပှၤလီၤ. ဘၣ်ဆၣ်ခဲအံၤစီၤၡမူၤအ့လးဖိန့ၣ် အဝဲကဘၣ်အိၣ်တ့ၢ်ဝဲဒၣ် ဒီနံၣ်ညါနီၤ, ဒီနံၣ်ညါတကးဘၣ်တစိၤသး, တစိၤသးဒီးတနံၣ်တဘျီဘၣ် အဝဲကထံၣ်ဘၣ်က့ၤလၢအမိၢ်လီၤ. ဘၣ်ဆၣ်န့ၣ် အဝဲမ့ၢ်ဖိလၢအဒိကနၣ်တၢ်, အမိၢ်မိၢ်ကတဲဃာ်အီၤလီၤလၢအအိၣ်လၢအအိၣ်နုာ်အဆၢကတီၢ်ဖိဒီး တဆီတဆီနၢ်ပၢၢ်လီၤတၢ်အဆၢကတီၢ်ဖိန့ၣ် အမိၢ်မိၢ်ကတဲပာ်စၢၤအီၤလီၤ. အမိၢ်မိၢ်ကတဲအီၤ နမ့ၢ်ကစၢ်ယွၤအပှၤ, အမိၢ်မိၢ်ဃ့လိာ်ဃာ်နၤလၢယွၤအဃိန့ၣ် မိၢ်မိၢ်ကဘၣ်က့ၤဟ့ၣ်နၤလၢယွၤအအိၣ်လီၤ. နကဘၣ်လဲၤအိၣ်လၢယွၤအတၢ်လုၢ်ဟံၣ်လီၤ. အဝဲအတၢ်ဒိကနၣ်ဖျါဝဲဒၣ်ဖဲန့ၣ် အဝဲတဟီၣ်ဝဲဘၣ်, အဝဲအိၣ်တ့ၢ်ဝဲဒၣ်လၢတၢ်လုၢ်ဟံၣ်, ဒီးအဝဲမၤသကိးတၢ်ဒီးဝံၤအ့လံန့ၣ် ပကထံၣ်ဘၣ်အဆိကတၢၢ် အဝဲအတၢ်ဒိကနၣ်ဖျါဝဲဒၣ်ဖဲန့ၣ်, ဒီးအဝဲအတၢ်ဒိကနၣ်န့ၣ် ဖျါဝဲဒၣ် ဖျိဖျိဖျါဖျါ လၢမုၢ်တနၤန့ၣ် အဝဲတချုးလၢတၢ်လုၢ်ဟံၣ်အမ့ၣ်အူ ဒီးလီၤပံာ်အဆၢကတီၢ်, အိပ်ချိန်ရောက်သွားပြီနော်, ပှၤကမံအဆၢကတီၢ်လီၤ, မ့ၣ်အူကပံာ်လီၤဒီး ဖဲန့ၣ်အခါန့ၣ် အဝဲန့ၣ် ဖုဖုအ့လံန့ၣ် မံလီၤလၢအလီၢ်မံလံ. ဒ်န့ၣ်အသိး စီၤၡမူၤအ့လးဖိစ့ၢ်ကီး အဝဲမံနီၤလၢအလီၢ်မံလိၤလံ. ဖဲပဝဲကိးဂၤဒဲးနီၤ ပကဆိကမိၣ်ကွၢ်သကိးအီၤ လၢပမံလီၤလၢပလီၢ်မံအပူၤလံန့ၣ် ပမ့ၢ်နၢ်ဟူဘၣ် ပှၤကိးထီၣ်ပမံ တၢ်ကမၤအသးဒီးပှၤဒ်လဲၣ်. ခဲဂ့ၤဝါ, မ့ၢ်နၢ်ဟူဒ်န့ၣ် ကမၤဒ်လဲၣ်. Susan ကမၤဒ်လဲၣ်. ဒီဘျုးသီ, တၢ်မ့ၢ်ကိးထီၣ်အကလုၢ်မံသီၣ်ဒ်န့ၣ် ပကမၤဒ်လဲၣ်. ဖိသၣ်သ့ၣ်, ဘၣ်သ့ၣ်သ့ၣ်နီၤ, ပကဘံၣ်ပမဲာ်ချံကၠီၣ်တဘျီ ပကပျံၤတၢ်ဒီး ပကကနီၣ် ပကလူလီၤယၢ်လၢပခိၣ်လိၤနီၤ, ကီမံဆိၣ် ပကအိၣ်ဒ်န့ၣ်နီၤ. ဘၣ်ဆၣ်လံာ်စီဆှံပာ်ဖျါဝဲလၢ စီၤၡမူၤအ့လးဖိန့ၣ် အဝဲလဲၤဃ့ၢ်ဝဲဒၣ် ဆၢထၢၣ်ဝဲနီၤ, လဲၤဃ့ၢ်ဝဲလၢ ဖုဖုအ့လံအအိၣ်ဒီး အဝဲလဲၤတဲဝဲဒၣ်နီၤ, အဝဲစံးဆၢဝဲ ကွၢ်ကွၢ်ယၤလီၤနီၤ. အဝဲတဲဝဲဒၣ်ဒ်န့ၣ်တဘျီ ဖုဖုအ့လံအီၤတဲအီၤ တမ့ၢ်ယကိးနၤဘၣ်, က့ၤက့ၤက့ၤမံလီၤစ့ၢ်ကီးနီၤ, တမ့ၢ်ယကိးနၤဘၣ်ဒီး အဝဲက့ၤမံဝဲလီၤ. က့ၤမံဝဲန့ၣ် ခံဘျီတဘျီ တၢ်ကိးကဒီးအီၤလီၤ. တၢ်ကိးကဒီးအီၤလီၤ. ၡမူၤအ့လးဧၢ, စီၤၡမူၤအ့လးဧၢ တဘျီန့ၣ် အဝဲန့ၣ် လဲၤဃ့ၢ်ကဒီးအီၤလီၤဒီး လဲၤဃ့ၢ်ဝဲဒီး ဖုဖုအ့လံအီၤတဲအီၤ တမ့ၢ်ယကိးနၤဘၣ်, က့ၤက့ၤက့ၤ ဆိုတော့ လၢခံ သၢဘျီတဘျီကိးကဒီးလီၤ. မ့မ့ၢ်ပဝဲဘၣ်, တမ့ၢ်ပကဆၢထၢၣ်လဲၣ်အီၤနီၤ, မ့မ့ၢ်ယၤစ့ၢ် တမ့ၢ်ယကဆၢထၢၣ်လဲၣ်အီၤ. တၢ်ဝဲန့ၣ်တဘျီလၢတမ့ၢ် ခံဘျီလၢတမ့ၢ် သၢဘျီ အိၣ်မစါတမ့ၢ်လဲၣ်အီၤ ပကအိၣ်တယူၤတပျၢ် ပကထိၣ်မံပသးလီၤနီၤ. ဘၣ်ဆၣ်န့ၣ် အဝဲအတၢ်ဒိကနၣ်ဂ့ၤထဲလဲၣ်ညါလဲၣ် သၢဘျီနီၤ, အဝဲလဲၤဃ့ၢ်ဝဲဒၣ်လီၤ. လဲၤဃ့ၢ်ဝဲဒီး ဖုဖုအ့လံန့ၣ်တဲအီၤနီၤ ဖုဖုအ့လံတဲအီၤသၢဘျီပှဲၤလီၤဒီး ဖုဖုအ့လံန့ၣ်နၢ်ပၢၢ်လၢ ကစၢ်ယွၤကိးအီၤလီၤ, ကစၢ်ယွၤကိးဖိသၣ်ဝဲအံၤလီၤ. အဝဲနၢ်ပၢၢ်ဝဲတဘျီန့ၣ် ဖုဖုအ့လံန့ၣ်တဲအီၤ က့ၤမံလီၤတက့ၢ်နီၤ, တၢ်မ့ၢ်ကိးနၤဒီးတဲလၢကတိၤတၢ်တက့ၢ် ယွၤဧၢ, အဂ့ၢ်ဒ်အံၤ, နခ့နပှၤဒိကနၣ်တၢ်လီၤ. ဖဲပကထံၣ်ဘၣ်အတၢ်စံးဆၢပူၤဒၣ်လဲာ်န့ၣ် ဒိကနၣ်တၢ်လီၤ. ဒိကနၣ်တၢ်န့ၣ် မ့ၢ်တၢ်လၢအကါဒိၣ်လၢပဝဲနၤယၤဖိသ့ၣ်တဖၣ်မ့ၢ်ဂ့ၤ, ပဝဲသူၣ်က့သးပှၢ်သ့ၣ်တဖၣ်မ့ၢ်ဂ့ၤ, ကိးဂၤဒဲးအဂီၢ်န့ၣ်လီၤ. ဖဲကစၢ်ယွၤကိးကဒီးအီၤန့ၣ် အဝဲန့ၣ်တဲဝဲဒၣ်ဒ်ဝံအ့လံသိၣ်လိတ့ၢ်အီၤအသိးလီၤ. အဝဲတဲဝဲဒၣ် ကတိၤလၢ်တၢ်တက့ၢ်. အဂ့ၢ်ဒ်အံၤ, နခ့နပှၤဒိကနၣ်တၢ်လီၤ. အဝဲတဲဝဲဒၣ်ဖဲန့ၣ်လီၤ. စီၤၡမူၤအ့လးဒ်အဝဲတဲဝဲယွၤလၢ နခ့နပှၤဒိကနၣ်တၢ်လီၤအသိးန့ၣ် အဝဲန့ၣ် ဒိကနၣ်ကစၢ်ယွၤအကလုၢ်ကထါ ဒီးမူထွဲမၤထွဲဝဲအဃိဒီး လၢခံန့ၣ် အဝဲကဲထီၣ်ဘၣ်ဝဲဒၣ် ဝံဖးဒိၣ်လၢအမံၤဟူသၣ်ဖျါတဂၤ ဒီး တၢ်ဒိကနၣ်တၢ်အံၤန့ၣ် ဆှၢအီၤဆူတၢ်လီၢ်ထီၣ်ထီ လၢအဝဲကဲထီၣ်ဘၣ်ဝဲဒၣ်ဝံတဂၤအသိးန့ၣ် ကဲဘၣ်အံၣ်စရ့လးခိၣ်နၢ်ဖးဒိၣ်တဂၤ လၢအဘၣ်စံၣ်ညီၣ်ပှၤအံၣ်စရ့လးဖိသ့ၣ်တဖၣ် ဒ်စံၣ်ညီၣ်ကွီၢ်တဂၤအသိးန့ၣ် ပထံၣ်ဘၣ်ပဝဲဒၣ်စ့ၢ်ကီးန့ၣ်လီၤ. ယွၤဆိၣ်ဂ့ၤအီၤလီၤ. ယွၤအိၣ်ဒီးအီၤလီၤ. ခီဖျိလၢအတၢ်ဒိကနၣ်အဃိန့ၣ် အဝဲအတၢ်ကတိၤတထံၣ်ဖိဒၣ်လဲာ်န့ၣ် ကစၢ်ယွၤန့ၣ် တဒုးလီၤတဲာ်ဘၣ်အီၤဆူဟီၣ်ခိၣ်လိၤဘၣ်. အဲၣ်ဒိးတဲဝဲဒၣ်အတၢ်ကတိၤတထံၣ်လၢ်လၢ် စကားလုံးလေး သူပြောတဲ့ စာလုံးတစ်လုံးလေးတောင်မှ အလကားမဖြစ်စေရဘူး, တမ့ၢ်တကဲထီၣ်တၢ်ကလီကလီဧိၤနီၤ, ယွၤဒုးကဲထီၣ်လိၣ်ထီၣ်ဝဲဒၣ်န့ၣ်လီၤ. ပကထံၣ်ဘၣ်လီၤနီၤ. စီၤၡမူၤအ့လးန့ၣ် ဖဲအံၤပတဲအီၤ ဒ်အမ့ၢ်ပှၤဒိကနၣ်တၢ်တဂၤအသိးနီၤ, အဝဲမၤဝဲဒၣ်ဒ်ဝံအ့လံတဲဝဲအသိး, ဘၣ်ဆၣ်ပှၤလၢအတဒိကနၣ်, ပှၤလၢအတဒိကနၣ် တၢ်တဖၣ်အိၣ်စ့ၢ်ကီးလီၤ. ဖဲစိၤဆၢကတီၢ်ဖဲန့ၣ်နီၤ, ပကထံၣ်ဘၣ်ဝဲဒၣ် မ့ၢ်ဝဲဒၣ် ဖုဖုဝံအ့လံ အဖိခွါခံဂၤလၢအမ့ၢ် စီၤဃါဖနံဒီးစီၤဖံနဃါန့ၣ်လီၤ. စီၤဃါဖနံ တမ့ၢ်ဃါနဖံဧိၤနီၤ, စီၤဃါဖနံဒီးစီၤဖံနဃါန့ၣ်လီၤ. အဝဲသ့ၣ်တဒိကနၣ်အပၢ်အတၢ်သိၣ်လိအီၤဘၣ်. အဝဲန့ၣ်ဖျါဝဲဒၣ်ဖဲ 1 ၡမူၤအ့လး အဆၢဒိၣ် 2 အဆၢဖိ 22 တုၤလၢ 25 န့ၣ်လီၤ. သးအိၣ်ဖးဖျါထီၣ်န့ၣ်လီၤ. 1 ၡမူၤအ့လး အဆၢဒိၣ် 2 ဆၢဖိ 22 တုၤလၢ 25 စီၤအ့လံန့ၣ် အသးပှၢ်တ့ၢ်ဒိၣ်မးလီၤ. ဒီးနၢ်ဟူဝဲလၢ ကယဲၢ်တၢ်လၢအဖိခွါတဖၣ်မၤဝဲလၢ အံၣ်စရ့လးခဲလၢာ်အကျါ, လၢအမံဃုာ်ဒီးပိာ်မုၣ်တဖၣ်, လၢအမၤတၢ်လၢတၢ်အိၣ်ဖှိၣ်အဒဲအကျဲစၢန့ၣ်လီၤ. ဒီးအဝဲဒၣ်စံးဘၣ်အီၤ, သုမၤဒ်န့ၣ်ဘၣ်မနုၤလဲၣ်. အဂ့ၢ်ဒ်အံၤ, ယနၢ်ဟူသုမၤတၢ်အၢတဖၣ်လၢပှၤဂီၢ်မုၢ်အံၤခဲလၢာ်လီၤ. မၤတဂ့ၤ, ယဖိခွါသ့ၣ်ဧၢ. အဂ့ၢ်ဒ်အံၤ, တၢ်ကစီၣ်လၢယနၢ်ဟူန့ၣ် တမ့ၢ်ဘၣ်တၢ်အဂ့ၤဘၣ်. သူမါယွၤအပှၤဂီၢ်မုၢ် လူၤသ့ၣ်ခါပတာ်တၢ်လီၤ. ပှၤကညီမ့ၢ်မၤကမၣ်ဘၣ်ပှၤကညီဒီး, ပှၤစံၣ်ညီၣ်ကွီၢ်ကစံၣ်ညီၣ်အီၤလီၤ. မ့မ့ၢ်ပှၤကညီမ့ၢ်မၤကမၣ်ဘၣ်ယွၤဒီး, မ့ၢ်မတၤကတိၤလိာ်ကွီၤလၢအဂီၢ်တဂၤလဲၣ်. ဘၣ်ဆၣ်ဒီးတဒိကနၣ်အပၢ်အကလုၢ်ဘၣ်. အဂ့ၢ်ဒ်အံၤ, ယွၤအသးအိၣ်လၢအကမၤသံအီၤလီၤ. ပာ်ဖျါဝဲဒၣ်, ဖုဖုဂ့ၤလံတဲဝဲလီၤ, ယဖိခွါသ့ၣ်ဧၢ, မၤတဂ့ၤ, ဘၣ်ဆၣ်အဝဲသ့ၣ်တဒိကနၣ်ဝဲဒၣ်, တဒိကနၣ်ဝဲဧိၤ. ဖဲမုၢ်တနၤဖဲယွၤကိးထီၣ်စီၤၡမူၤအ့လးန့ၣ်, ကစၢ်ယွၤတဲဘၣ်စီၤၡမူၤအ့လးလၢ, ကွၢ်ကွၢ်, ယကမၤတၢ်တမံၤလၢအံၣ်စရ့လးအကျါ, လၢအကမၤဆါကယဲၢ်ပှၤလၢအနၢ်ဟူဝဲတဖၣ်အနၢ်ခံခီလိာ်လီၤ. တၢ်လၢမုၢ်တနံၤန့ၣ် ယကဒုးအိၣ်ထီဒါစီၤအ့လံလၢ ကယဲၢ်တၢ်လၢယကတိၤတ့ၢ်လၢအပှၤဟံၣ်ဖိအဂ့ၢ်အကျိၤလီၤ. ယကမၤထီၣ်သီဒီးယကမၤဝံၤလီၤ. ဒီးယဒုးနဲၣ်လံအီၤလၢ ယကစံၣ်ညီၣ်အပှၤဟံၣ်ဖိလီၤစိၤလီၤထီ လၢတၢ်အၢလၢအသ့ၣ်ညါအီၤအဃိန့ၣ်လီၤ. အဂ့ၢ်ဒ်အံၤ, အဖိခွါတဖၣ်ဒုးဘၣ်လီၤအသးလၢတၢ်ဆိၣ်အၢဘၣ်ဆၣ်ဒီး, အဝဲဒၣ်တတြီဘၣ်အီၤဘၣ်. မၤသးဒ်န့ၣ်ဒီး, ယဆိၣ်တၢ်ဒီးစီၤအ့လံအပှၤဟံၣ်ဖိ, လၢစီၤအ့လံအပှၤဟံၣ်ဖိအတၢ်အၢန့ၣ် တပူၤဖျဲးဘၣ်လၢတၢ်လုၢ်ဒီးတၢ်မၤဘူၣ်အဃိ လီၤထူလီၤယိာ်န့ၣ်လီၤ. ကစၢ်ယွၤန့ၣ် ကစံၣ်ညီၣ်အီၤန့ၣ် ကဟဲလုၢ်ထီၣ်ပာ်ထီၣ်တၢ်လၢစိဝဲန့ၣ် ပှၤမ့ၢ်လုၢ်ထီၣ်ပာ်ထီၣ်တၢ်န့ၣ် တၢ်ပျၢ်တၢ်ဒဲးဘးအိၣ်ဘၣ်ဆၣ်န့ၣ် စီၤအ့လံ ဝံအ့လံအဒူၣ်ဖိထၢဖိအဂီၢ်န့ၣ် တၢ်ပျၢ်တၢ်ဒဲးဘးတအိၣ်ဘၣ်အဂ့ၢ်န့ၣ် ကစၢ်ယွၤတဲလီၤ. ဖဲန့ၣ် စီၤၡမူၤအ့လးန့ၣ် အဝဲနၢ်ဟူဝဲ, ဒီးအဝဲမံဝဲဒၣ်တုၤမုၢ်ဆ့ၣ်ထီၣ်န့ၣ် အဝဲအိးထီၣ်ဝဲဒၣ် ကစၢ်ယွၤအဟံၣ်အတြဲၤ, တဲဝဲဝံအ့လံလၢ ကစၢ်ယွၤတဲအီၤအဂ့ၢ်န့ၣ် အဝဲတဲဝဲတဘူၣ်, အဝဲတဲဝဲတဘူၣ် အိၣ်ဝဲဒၣ် အိၣ်ဝဲကစုဒုလီၤ. ဘၣ်ဆၣ်န့ၣ် ဝံအ့လံန့ၣ်တဲအီၤလၢ တၢ်လၢယွၤစံးဘၣ်နၤတမံၤန့ၣ် မ့ၢ်မနုၤတမံၤလဲၣ်. ပာ်ခူသူၣ်တဂ့ၤ. လၢကယဲၢ်တၢ်လၢအစံးဘၣ်နၤအကျါန့ၣ် နမ့ၢ်ပာ်ခူသူၣ်တၢ်တမံၤမံၤဒီး မ်ယွၤမၤနၤဒ်န့ၣ် ဒီးအါန့ၢ်အန့ၣ်တက့ၢ်. ဖဲန့ၣ် စီၤၡမူၤအ့လး အဝဲကပျံၤသးတၢ်ဆိၣ်အၢဝဲန့ၣ်နီၤ တၢ်စံၣ်ညီၣ်ဝဲန့ၣ် ကလီၤဘၣ်လၢအလိၤန့ၣ် ဘၣ်ဆၣ်အဝဲမ့ၢ်ဖိလၢအဒိကနၣ်တၢ် ဒီးအဝဲတဲဝဲဒၣ် တပာ်ခူသူၣ်တၢ်နီတမံၤဘၣ် အဝဲတဲဝဲခဲလၢာ်လီၤ. ဖဲအတဲဝဲဝံၤန့ၣ် ဝံအ့လံန့ၣ်တဲဝဲလၢ မ့ၢ်ယွၤလီၤ. ကမၤဒၣ်ဝဲတၢ်လၢအဂ့ၤလၢအမဲာ်တက့ၢ်. အဝဲနၢ်ဟူတၢ်ကစီၣ်အံၤ တမ့ၢ်အဆိကတၢၢ်ဘၣ်. တချုးလၢစီၤၡမူၤအ့လးတဲဒံးဘၣ်န့ၣ် ယွၤအဝံတဂၤ ယွၤအပှၤကညီတဂၤဟဲတဲဘၣ်အီၤဝံၤလံန့ၣ်လီၤ. ဖဲနၢ်ဟူဝဲလၢစီၤၡမူၤအ့လးတဲအီၤန့ၣ် တၢ်ဝဲန့ၣ်န့ၣ် ခံဘျီတဘျီ, ခံဘျီတဘျီလံ. အန့ၣ် ဖဲန့ၣ်အခါ အဝဲတဲဝဲဒၣ်တၢ်ကတိၤဝဲအံၤ, တၢ်ကတိၤဝဲအံၤန့ၣ်လီၤ. တၢ်ကတိၤတထံၣ်အံၤန့ၣ် ဒုးအိၣ်ထီၣ်တၢ်ဆိကမိၣ်လၢ ဝံတဂၤအံၤန့ၣ် မ့ၢ်ပှၤအိၣ်ဘၣ် ပှၤအိၣ်ခုၣ်ခုၣ်မုာ်မုာ်အဃိ အဝဲတဲတၢ်ကတိၤအံၤဧါ. မ့တမ့ၢ်န့ၣ် အဝဲလၢတၢ်ခဲလၢာ်န့ၣ် အၢၣ်လီၤဝဲဒၣ်ယွၤအတၢ်ဘၣ်သးအဃိတဲဝဲဒ်အံၤဧါ. မ့တမ့ၢ်န့ၣ် သိၣ်အဖိရှဲတန့ၢ်အဃိန့ၣ် သိၣ်ဝဲတန့ၢ်လၢၤဘၣ်အဃိ ပာ်အသးလၢ ဖဲဒၣ်ကဘၣ်မစါ ဖြစ်ချင်ရာဖြစ် ဒီးအဝဲမ့ၢ်တဲဝဲတၢ်ကတိၤအံၤဧါ, တၢ်ဆိကမိၣ်အိၣ်ထီၣ်ဝဲသ့လီၤ. ဒုးကဲထီၣ်တၢ်ဆိကမိၣ်လၢအဂၤတကပၤအီၤန့ၣ် အဝဲမ့ၢ်ပီၢ်ယၢ်လီၤအသးဒီးဃ့ဘါထုကဖၣ် ဃ့ကညးတၢ်လၢယွၤ, ဒ်စီၤဒၤဝံးအသိး, ဒ်စီၤပၤဃံးစကံယၤတဖၣ်အသိးန့ၣ်ဒီး ဘၣ်သ့ၣ်သ့ၣ် ကစၢ်ယွၤကပျၢ်အတၢ်ဒဲးဘးလီၤ. ဘၣ်ဆၣ်အဝဲတဃ့ကညးယွၤဘၣ်, တဲဝဲလၢ မ့ၢ်ယွၤလီၤ, ကမၤဒၣ်ဝဲတၢ်လၢအဂ့ၤလၢအမဲာ်တက့ၢ်န့ၣ်လီၤ. အဃိသတးန့ၣ်ဒီး ပမ့ၢ်တဲလၢအဖုၣ်န့ၣ် လၢခံန့ၣ် ဒ်ယွၤတဲဆိတ့ၢ်ဝဲအသိးန့ၣ် ဖိခွါခံဂၤအံၤန့ၣ် သံဝဲဒၣ်လၢတၢ်ဒုးသုး တနံၤဃီအတီၢ်ပူၤ, ဒီးဝံအ့လံစ့ၢ်ကီးဖဲအနၢ်ဟူဘၣ် တၢ်ကစီၣ်လၢအဖိခွါခံဂၤသံ, ဒီးယွၤအတလၤဘၣ်တၢ်စိာ်ကွံာ်လၢဒုၣ်ဒါတဖၣ်အစုပူၤလံန့ၣ် ဝံအ့လံလီၤတဲာ်လၢလီၢ်ဆ့ၣ်နီၤ, ဒီးအကီၢ်ကၢ်ဒီးသံဝဲဒၣ်န့ၣ်လီၤ. လၢတၢ်ဂ့ၢ်အံၤပူၤ ပကဒိးန့ၢ်ဘၣ်တၢ်မၤလိ လၢတၢ်ဒိကနၣ် မ့ၢ်တၢ်လၢအကါဒိၣ်လၢပဝဲကိးဂၤဒဲးအဂီၢ်န့ၣ်လီၤ. ဒ်ပမ့ၢ်တၢ်အသိး ပကဘၣ်ဒိကနၣ်တၢ်အဂ့ၢ်အိၣ်ဝဲလီၤ. ပမ့မ့ၢ်ဖိသၣ်ဒီး ပကဘၣ်ဒိကနၣ်မိၢ်ပၢ်ဖံဖုအတၢ်ကတိၤလီၤ. ပမ့မ့ၢ်ကၠိဖိဒီး ပကဘၣ်ဒိကနၣ်ကၠိသရၣ်သရၣ်မုၣ်တဖၣ်အတၢ်ကတိၤန့ၣ်လီၤ. ပမ့မ့ၢ် Sunday school ဖိသၣ်သ့ၣ်တဖၣ်ဒီး ပကဘၣ်ဒိကနၣ် Sunday school သရၣ်မုၣ်သ့ၣ်တဖၣ်အတၢ်ကတိၤစ့ၢ်ကီးန့ၣ်လီၤ. ဒ်န့ၣ်အသိး ပမ့မ့ၢ်တၢ်အိၣ်ဖှိၣ်ဖိဒီး ပကဘၣ်ဒိကနၣ်ပတၢ်အိၣ်ဖှိၣ်သရၣ်သမါတဖၣ်, တၢ်အိၣ်ဖှိၣ်ခိၣ်နၢ်တဖၣ်အကလုၢ်လီၤ. ပမ့မ့ၢ်ဝဲၤကျိၤအပှၤမၤသကိးတၢ်တဖၣ်ဒီး ပကဘၣ်ဒိကနၣ်ပဝဲၤကျိၤခိၣ်နၢ်တဖၣ်အတၢ်ကတိၤလီၤ. ပကမ့ၢ်တၢ်ဒ်လဲၣ်ဂ့ၤဒ်လဲၣ်ဂ့ၤ, ဒ် ပဒ်သိးလိာ်ပသးအိၣ်ဝဲဒၣ်တခါ, ပတဲလီၤတံၢ်က့ၤဝဲတမံၤလၢ ပမ့ၢ်ပှၤစူၢ်က့ၤနာ်က့ၤတၢ်, ပမ့ၢ်ယွၤအဖိအဃိန့ၣ် ပဝဲခဲလၢာ်န့ၣ် ပကဘၣ်ဒိကနၣ်ယွၤအကလုၢ်လီၤ. 1 ၡမူၤအ့လး အဆၢဒိၣ် 2 အဆၢဖိ 30 အကတၢၢ်တဒ့န့ၣ် ပာ်ဖျါဝဲဒၣ်လၢ ပှၤလၢအမၤလၤကပီၤယၤန့ၣ် ယကမၤလၤကပီၤအီၤ, ဒီးပှၤလၢအမၤယၤတရီတပါန့ၣ် တၢ်ကမၤအီၤတရီတပါလီၤ. ဒ်န့ၣ်အသိး မ့ၢ်လၢ စီၤၡမူၤအ့လးမၤလၤကပီၤယွၤ အိၣ်ဒီးတၢ်ဒိကနၣ်အဃိန့ၣ် ယွၤမၤလၤကပီၤအီၤလီၤ. ဒ်န့ၣ်အသိး စီၤဃၤဖနံဒီးစီၤဖံနဃၤ တဒိကနၣ်ဘၣ်အပၢ်အတၢ်သိၣ်ဘၣ်, မၤတရီတပါယွၤအဃိန့ၣ် ဘၣ်တၢ်မၤတရီတပါက့ၤအီၤန့ၣ်လီၤ. ထဲအဝဲသ့ၣ်တကးဘၣ် ယွၤဒိးတဲာ်ကွံာ်အပှၤဟံၣ်ဖိဃီဖိအစုဒုၣ်, ပှၤသးပှၢ်တအိၣ်ဘၣ်လၢအပှၤဟံၣ်ဖိအကျါဘၣ်, ဒီးအပှၤဟံၣ်ဖိခဲလၢာ်န့ၣ် ဘၣ်သံဖဲအသူၣ်စၢ်သးဘီၣ်အကတီၢ်ဒၣ်လဲာ်န့ၣ်လီၤ. သးအိၣ်မၤကတၢၢ်က့ၤတၢ်ကစီၣ်တဘျီအံၤလၢ တၢ်ဂ့ၢ်ဖိလၢအဘၣ်ဃးဒီးတၢ်ဒိကနၣ်အဂ့ၢ် လၢ ယဖးဘၣ်လၢ တနံၤဘၣ်တနံၤဃုာ်ဒီးခရံာ်အတၢ်ဂ့ၢ်လံာ်ဖိဝဲန့ၣ်အပူၤန့ၣ်လီၤ. ကစၢၢ်မ့ၣ်အူအိၣ်ဝဲဒၣ်တဖျၢၣ်လီၤ. ကစၢၢ်မ့ၣ်အူန့ၣ်ကမ့ၢ်မလဲၣ်. သ့ၣ်ညါ ပယီၤကျိာ်ဘၣ်, ကစၢၢ်မ့ၣ်အူ မီးတောင် မ့ၢ် မီးတောင် နီၤ, မီးတောင် ဝဲန့ၣ်အိၣ်ဝဲဒၣ်, ဒီးကစၢၢ်အံၤန့ၣ်မ့ၢ် အဝဲသ့ၣ်န့ၣ်မ့ၣ်အူပိာ်ဖးနီၤ, ပိာ်ဖးသ့, အဝဲအခဲအံၤ ကစၢၢ်ဝဲအံၤန့ၣ်မ့ၢ်ဝဲဒၣ် မ့ၣ်အူပိာ်ဝံၤလံအဃိန့ၣ် ပှၤတပျံၤအီၤလၢၤဘၣ်. မ့ၢ်လၢပှၤတပျံၤအီၤအဃိန့ၣ် ဖဲကစၢၢ်အခီၣ်ထံးန့ၣ် ပှၤဟဲသူၣ်လီၤတၢ်သူၣ်သ့ၣ်တဖၣ်, တၢ်သူၣ်ထီၣ်သ့ၣ်တဖၣ်, ဒီးပှၤအိၣ်ဝဲဆိးဝဲဂီၢ်မုၢ်ဂီၢ်ပၤလီၤ. တၢ်ဆၢကတီၢ်လၢပူၤကွံာ်တဘျုးနံၣ်ဝံၤန့ၣ် လၢတၢ်တဆိကမိၣ်အပူၤန့ၣ် ကစၢၢ်အံၤန့ၣ် အကလူၢ်သီၣ်ထီၣ်ဖးဒိၣ်, ဒီးမ့ၣ်အူလၢ်တဖၣ်ဟဲထီၣ်လၢကစၢၢ်ထီၣ်နါ, ဒီးလၢခံန့ၣ် ဆီၣ်ယံာ်အထံတဖၣ်ဟဲလီၤယွၤဝဲလီၤ. ဟဲလီၤဃုာ်ဒီးလၢၢ်ဖိတဖၣ်လီၤ. ဖဲပှၤဘၣ်မူဘၣ်ဒါတဖၣ်နၢ်ဟူတၢ်အံၤဒီး အဝဲသ့ၣ်ဟဲကွၢ်ဝဲ, ဒီးသ့ၣ်ညါဝဲလၢတယံာ်ဘၣ်ဒီးကစၢၢ်အံၤကပိာ်ဖးကဒီးဝဲန့ၣ်လီၤ. အဝဲသ့ၣ်ဟ့ၣ်ကူၣ်ပှၤအိၣ်လၢကစၢၢ်အခီၣ်ထံးဝးဝးနီၤ, ဒ်သိးကသူၣ်လီၤသူၣ်ကျဲဆူတၢ်လီၢ်အယံၤန့ၣ်လီၤ. ဘၣ်ဆၣ်ပှၤတဖၣ်အံၤတဒိကနၣ်ဝဲဘၣ်. အိၣ်သကိးဝဲဒၣ်မုာ်မုာ်ခုၣ်ခုၣ်လီၤ. ဘၣ်မနုၤလဲၣ် အိ တၢ်ဝဲအံၤပိာ်ဝံၤလံ, မီးတောင်သ့ၣ်ဝဲ, ပိာ်ဝံၤလံအဃိန့ၣ် အဝဲသ့ၣ်အိၣ်ဝဲဒၣ် တပာ်ကဲဝဲဒၣ်, တဒိကနၣ်ဝဲဒၣ် ပှၤဟ့ၣ်ပလီၢ်အဝဲသ့ၣ်ဘၣ်. လၢခံလၢဆှါနံၣ်ဆှါသီအတီၢ်ပူၤန့ၣ် ဖဲမုၢ်နၤခီ 9 နၣ်ရံၣ်အဆၢကတီၢ်န့ၣ် တၢ်ကလူၢ်သီၣ်ထီၣ်ဖးဒိၣ် လီၤပျံၤလီၤဖုး မ့ၢ်လၢကစၢၢ်ဝဲန့ၣ်သ့ၣ်ဖး, ကစၢၢ်သ့ၣ်ဖးဒီးဆီၣ်ယံာ်တဖၣ်ယွၤလီၤအဃိန့ၣ် ပှၤအိၣ်ဖဲကစၢၢ်အခီၣ်ထံးတဖၣ်ဘၣ်သံကွံာ်ဝဲဒၣ်ခဲလၢာ်န့ၣ်လီၤ. ပှၤတဖၣ်အံၤထံၣ်ဘၣ်တၢ်အပနီၣ် တကးဒံးဘၣ်ဘၣ်တၢ်တဲပလီၢ်အဝဲသ့ၣ်ကစီဒီး ဘၣ်ဆၣ်မ့ၢ်လၢတဒိကနၣ်ဝဲအဃိဒီး ဘၣ်ဟးဂီၤကွံာ်ဝဲဒၣ်ခဲလၢာ်န့ၣ်လီၤ. မ်ဖိသၣ်သ့ၣ်တဖၣ်ဒီးပှဲၤကိးဂၤဒဲး ပကမ့ၢ်ပှၤလၢအဒိကနၣ်တၢ် ဒ်သိးဝံၡမူၤအ့လးအသိး, ဒီးကဲထီၣ်ခိၣ်နၢ်လုၢ်ဒိၣ်ပှ့ၤဒိၣ်ကိးဂၤဒဲးဒီး မၤလၤကပီၤက့ၤသကိးယွၤတက့ၢ်. အဃိဒီးပကမ့ၢ်ပှၤသ့ၣ်တဖၣ်လၢအအဲၣ်ယွၤ, ဒီးပျံၤယွၤ, ဒီးပကအိၣ်ဒီးတၢ်ဒိကနၣ်ဒ်ယွၤမၤလိာ်တ့ၢ်ပှၤအသိးန့ၣ်တက့ၢ်. မ်ယွၤဆိၣ်ဂ့ၤအကလုၢ်ကထါဒီးဆိၣ်ဂ့ၤပဝဲကိးဂၤဒဲးတက့ၢ်. တၢ်ဘျုး.